ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ မုၢ်ဂၢ်ဖါတံၢ်သရၣ်သမါ ဒီပုၢ်ဝဲၢ်ကိးဒံကိးဂၤဒဲး မ်ယွၤလၢအမူဒါကဆိၣ်ဂ့ၤဆိၣ်ဝါဘၣ်သု, မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါအိၣ်ဆူၣ်ချ့ကိးဒံကိးဂၤဒဲးန့ၣ်တက့ၢ်. မ့ၢ်လၢယွၤအဘျုးအဖှိၣ်အသးတတူာ်ဘၣ်သတးဒီး နၤမ့ၢ်ဂ့ၤ ယၤမ့ၢ်ဂ့ၤ ပအိၣ်မူဒါဘျၢခီဖျိ တနံၤဒီးတနံၤ တသီဒီးတသီ ပူၤဖျဲးဒီးတၢ်ကိၢ်တၢ်ဂီၤ, ပူၤဖျဲးဒီးတၢ်ကီတၢ်ခဲ, ပူၤဖျဲးဒီးတၢ်ဆူးတၢ်ဆါ, ပူၤဖျဲးဒီးတၢ်အၢတၢ်သီကလုာ်ကလုာ်အဃိ, ဒီးကစၢ်ယွၤပာ်မူန့ၢ်နၤပာ်မူန့ၢ်ယၤအဃိ သးခုဒီးစံးဘျုးစံးဖှိၣ်ဘၣ်အဘျုးအဖှိၣ်ဒိၣ်မးလီၤ. ဖဲပအိၣ်မူန့ၣ်ဆၢကတီၢ်ဒီး ပကမၤလၤကပီၤကစၢ်ယွၤ, ဖဲပအိၣ်မူန့ၣ်ဆၢကတီၢ်ဒီး ပကတဲအတၢ်မၤဂ့ၤသ့ၣ်တဖၣ်, ဒီးပကဟ့ၣ်ဂံၢ်ဟ့ၣ်ဘါလိာ်ပသးလၢကစၢ်ယွၤကထါတဂၤဒီးတဂၤစုာ်စုာ်, ဒ်သိးဒီးယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ်, မ့ၢ်ဒၣ်နၤယၤပမူဒါ ပကဟ့ၣ်ဂံၢ်ဟ့ၣ်ဘါလိာ်သးန့ၣ်လီၤ. ပကထံၣ်နီၤဖဲထါစံးထီၣ်ပတြၢၤ ယုၢ် 71 ဆၢဖိ 16 န့ၣ်, ယကလဲၤတၢ်လၢကစၢ်ယွၤအဂံၢ်အဘါလီၤ. ယကစံးလၢ နတၢ်တီတၢ်လိၤထဲန့ၣ်ဝဲအဂီၢ်လီၤ. ပှၤလၢအတီအလိၤ, ပှၤလၢအစီဆှံ, ပှၤလၢအလၢပှဲၤဝဲ, ပှၤလၢအသ့တၢ်လၢာ်န့ၣ် မ့ၢ်ဒၣ်ကစၢ်ယွၤလီၤ. နၤယၤ ပကဘၣ်ဒိးသ့ၣ်နီၣ်သးလၢကစၢ်ယွၤကိးဆၢကတီၢ်ဒဲးလီၤ. ဖဲပလဲၤတၢ်တပူၤလၢ်လၢ်, ဖဲပမၤတၢ်တခါအံၤတခါအံၤ, ဖဲပအိၣ်တပူၤလၢ်လၢ်, ဖဲပမၤတၢ်တခါတခါ ပလဲၤတပှ့ၤတပှ့ၤန့ၣ် ပကဘၣ်ပျဲကစၢ်ယွၤလၢမူတဂၤ လဲၤတၢ်ဒီးပှၤ, ပကလဲၤတၢ်လၢကစၢ်ယွၤဂံၢ်ဘါ, မ့မ့ၢ်တခီ မ်ပသုတလဲၤတၢ်လၢပကစၢ်ဂံၢ်ဘါတဂ့ၤ. ပမ့ၢ်လဲၤတၢ်လၢပကစၢ်ဂံၢ်ဘါန့ၣ် အဝဲန့ၣ် ကစၢ်ယွၤတဟံးပှၤမူဒါဘၣ်. ဘၣ်မနုၤဃိလၢကစၢ်ယွၤတဟံးပှၤမူဒါလဲၣ်န့ၣ် နတပျဲကစၢ်ယွၤလၢအမူဝဲတဂၤလဲၤတၢ်ဒီးနၤဒီး မ့ၢ်ဧါ. ကစၢ်ယွၤဟံးနၤမူဒါသ့လဲၣ် မ့ၢ်ဧါ. လၢတၢ်န့ၣ်အဃိ နမ့ၢ်ပျဲကစၢ်ယွၤလၢအမူဝဲတဂၤလဲၤတၢ်ဒီးနၤ အိၣ်ဒီးနၤကိးဆၢကတီၢ်ဒဲး ပၢနတၢ်အိၣ်မူန့ၣ် နလဲၤတၢ်တပူၤလၢ်န့ၣ် နမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်လ့ပစီထဲလဲၣ်ထဲလဲၣ်ဘၣ်ဆၣ်နာ်က့ ကစၢ်ယွၤကဆၢပှဲၤဆၢဖျဲးနၤ ကစၢ်ယွၤကဆၢပှဲၤဆၢဖျဲးနၤ, ကစၢ်ယွၤတဒုးဘၣ်နၤတၢ်အၢတၢ်သီ တၢ်ကီတၢ်ခဲ တၢ်လ့ပစီ တၢ်ခိၣ်ဆူၣ်ကနၢအံၤဘၣ်. ကစၢ်ယွၤကအိၣ်ဒီးနၤ, ကစၢ်ယွၤကဆၢခီဖျိနၤ, ကစၢ်ယွၤကကွၢ်လီၤနၤ, ကစၢ်ယွၤကဆိၣ်ဂ့ၤနၤ, ကစၢ်ယွၤကပာ်မူနၤလၢပှၤမူသ့ၣ်တဖၣ်အကျါအဃိ, အဝဲန့ၣ်နဘၣ်သ့ၣ်ညါ ထဲတမံၤလၢ ပကဘၣ်ပျဲကစၢ်ယွၤလၢမူဒါလဲၤတၢ်ဒီးပှၤ အဃိသတးန့ၣ် ယွၤမ့ၢ်ပတၢ်အိၣ်ဖျဲၣ်လီၢ်ဒီးပဂံၢ်ဘါလီၤ လၢတၢ်မၤကိၢ်မၤဂီၤဒီး ပှၤထံၣ်န့ၢ်အီၤလၢတၢ်မၤစၢၤထီၣ်စၢၤထီၣ်တၢ်လီၤ. အဝဲန့ၣ် စံးဘျုးဖှိၣ် 76 ဆၢဖိ 1 န့ၣ်, အဝဲန့ၣ် ယွၤမ့ၢ်ပတၢ်အိၣ်ဖျဲၣ်လီၢ် ဒီးပဂံၢ်ဘါလီၤ လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤစၢၤထီၣ်တၢ်လီၤ. ကစၢ်ယွၤန့ၣ်မ့ၢ်ဒၣ်နၤယၤပဂံၢ်ဘါလီၤ. ပလဲၤတၢ်တပူၤလၢ်န့ၣ် ပကဘၣ်ပျဲကစၢ်ယွၤလၢမူ အမူဝဲတဂၤလဲၤတၢ်ဒီးပှၤ, ကစၢ်ယွၤလၢအမူဝဲတဂၤ မ့ၢ်တလဲၤတၢ်ဒီးပှၤဘၣ်န့ၣ် အဝဲန့ၣ် တၢ်ကိၢ်တၢ်ဂီၤ တၢ်ကီတၢ်ခဲလၢကဘၣ်ပှၤန့ၣ် အိၣ်ဒၣ်အါမး ပကဘၣ်သ့ၣ်ညါ. တဘျီတခီၣ်ယတၢ်အိၣ်မူလၢအပူၤကွံာ်န့ၣ် ယတပျဲကစၢ်ယွၤလၢအမူတဂၤလဲၤတၢ်ဒီးယၤဘၣ်. ယလဲၤတၢ်တဘျီတခီၣ်န့ၣ် ဘၣ်ကွၢ်ဆၢၣ်မဲာ်တၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်နးတၢ်ဖှီၣ် ကးဘၣ်တဲာ်မ့ၢ်ဂ့ၤ accident မ့ၢ်ဂ့ၤ အိၣ်ဒၣ်အါမး. ဘၣ်မနုၤအဃိလၢတၢ်သ့ၣ်တဖၣ်န့ၣ်ကဲထီၣ်သးလဲၣ်. ခီဖျိကစၢ်ယွၤလၢအမူတဂၤ တလဲၤတၢ်ဒီးပှၤဘၣ်. ပတပျဲကစၢ်ယွၤလၢအမူတဂၤပၢပတၢ်အိၣ်မူဘၣ်. နမ့ၢ်တဒိးပၢနသးလၢကစၢ်ယွၤဘၣ်န့ၣ် နတဘၣ်ဃးဒီးကစၢ်ယွၤဘၣ်အဃိသတးန့ၣ် ဒုၣ်ဒါမုၣ်ကီၤလံၢ် မၤနၤညီညီဖိလီၤ. မၤဆူးမၤဆါနၤ မၤကီမၤခဲနၤ မၤဘၣ်ဒိဘၣ်ထံးနၤ အိၣ်ဒၣ်အါမး. ခီဖျိလၢနတပျဲကစၢ်ယွၤ လၢပၢနတၢ်အိၣ်မူအဃိသတးန့ၣ် နမ့ၢ်ပျဲကစၢ်ယွၤလၢအမူဒၣ်ပၢနတၢ်အိၣ်မူ ကဟုကယာ်နၤ ဒီး နမ့ၢ်ဒိးသ့ၣ်နီၣ်ဒီးနသးလၢအီၤကိးဆၢကတီၢ်န့ၣ်န့ၣ် တၢ်ကီတၢ်ခဲတၢ်ကိၢ်တၢ်ဂီၤ တၢ်လ့ပစီ ဖဲနလဲၤတပူၤလၢ်န့ၣ် ကစၢ်ယွၤကတြီဆၢနၤခဲလၢာ်ခဲဆ့လီၤ. ဖဲနလဲၤတပူၤလၢ်န့ၣ် ကစၢ်ယွၤကအိၣ်ဒီးနၤ, ကစၢ်ယွၤကပၢနတၢ်အိၣ်မူ, ကစၢ်ယွၤကဟုကယာ်နၤ လၢအဒံးစ့ဖဲလာ် ကိးဆၢကတီၢ်ဒဲးလီၤ. လၢတၢ်န့ၣ်အဃိဒီပုၢ်ဝဲၢ် ပကလဲၤတၢ်လၢကစၢ်ယွၤဂံၢ်ဘါ, မ့မ့ၢ်တခီ မ်ပသုတလဲၤတၢ်လၢပကစၢ်ဂံၢ်ဘါတဂ့ၤ. ယၤတဖျၢၣ်မ့ၢ်အိၣ်လၢနပူၤဒီးယပူၤန့ၣ် ပမၤနၢၤတၢ်တသ့ဘၣ်. ယၤတဖျၢၣ်မ့ၢ်အိၣ်လၢပပူၤ, မ့ၢ်အိၣ်လၢနပူၤဒီးယပူၤန့ၣ် ဒုၣ်ဒါမုၣ်ကီၤလံၢ်သးခုဒီးဒဲကံပီၢ်ခီၣ်ဒိၣ်မး, ဒုၣ်ဒါမုၣ်ကီၤလံၢ်သးခုဒိၣ်မး. မ့မ့ၢ်တခီ ယၤတဖျၢၣ် မ်သုတအိၣ်လၢပပူၤတဂ့ၤ, မ့မ့ၢ်တခီ ကစၢ်ယွၤကမူလၢနပူၤဒီးယပူၤ ပကလဲၤတၢ်လၢကစၢ်ယွၤဂံၢ်ဘါ. လၢတၢ်န့ၣ်အဃိ မ်ယွၤဆိၣ်ဂ့ၤဘၣ်ကလုၢ်ကထါ, မ်ယွၤဆိၣ်ဂ့ၤဘၣ်ဒိကနၣ်တၢ်ဖိသ့ၣ်တဖၣ်ကိးဒံကိးဂၤဒဲး, မ်သုကမၤနၢၤကဲပူၤဒုၣ်ပူၤဒါအိၣ်ဆူၣ်ချ့ထီဘိဒီးထီဘိန့ၣ်တက့ၢ်. အၤမ့ၣ်.